မဆါမၢ်ၡးလါထီၣ် 26 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် ကီၢ်ဘဲပလဲတၢ်လီၢ်ကဝီၤန့ၣ် မၢ်ၡးလါထီၣ် 24 သီ ဂီၤခီ 7 နၣ်ရံၣ်အဆၢကတီၢ် သုးပာ်ဖှိၣ်ပာ်သူၣ်ဖိသ့ၣ်တဖၣ် ဝၤနုာ်ဒုးဝဲဒီး မၢ်ၡးလါထီၣ် 25 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 10 ဆၢကတီၢ် မၤန့ၢ်ဝဲကီၢ်ဘဲပလဲတၢ်လီၢ်ကဝီၤ အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤသံကွံာ်ယဲၢ်ဂၤဒီး ပာ်လီၤတၢ်စုတၢ်ကဝဲၤ 23 ဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲကျိ 27 ခိၣ်, ကျိချံဝၣ်သၣ်သ့ၣ်တဖၣ်အါမးဒီး တၢ်ဒုးဆၢကတီၢ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ တၢ်သိၣ်လိကၠိလီၢ်ကဝီၤဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သုးပာ်ဖှိၣ်ပှၤသုးဖိတခီပၤလီၤတၢ်ဒုးခံဂၤဒီး လီၢ်ကဝီၤဝၤအီၣ်တၢ်ဖိသံကွံာ်တဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ပာ်လီၤတၢ်စုတၢ်ကဝဲၤ 23 ဂၤဒီး အဟံၣ်ဖိဃီဖိ 18 ဂၤန့ၣ် ဘၣ်တၢ်ပာ်တဃာ်အိၣ်ဒီး ကီၢ်ဘဲပလဲတၢ်လီၢ်ကဝီၤ ဘၣ်တၢ်ဒုးဆၢကတီၢ်မ့ၢ်ဝဲဒၣ် လါယဲ Battalion သုးကျိၤပှၤသုးဖိ, ကလိၣ်သုးကျိၤပှၤသုးဖိ, KNDO သုးရ့ၣ် 6 ပှၤသုးဖိ, တလၢတၢ်ပူၤဖျဲးအသုးမုၢ်, MLA အပှၤသုးဖိ, တလၢကီၢ်စဲၣ်, AD အပှၤသုးဖိ, ရှဲထူဝီ တၢ်ကူၣ်ဘၣ်ကူၣ်သ့ Alphabet Drone အပှၤသုးဖိဒီး KNLA အပှၤသုးဖိ, PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲကညီကီၢ်စဲၣ်ကီၢ်ကရ့ၣ်အဝ့ၢ် သုးမီၤစိရိၤပှၤသုးဖိဟဲအိၣ်တၢ်လီၢ်ကဝီၤလၢနီၣ်ဂံၢ် 3 ပလဲတၢ်လီၢ်ကဝီၤ, ကစဲၣ်ဖီခိၣ်သီခါလီၢ်ကဝီၤဒီး ဝ့ၢ်အခိၣ်ထီၣ်တၢ်လီၢ်ကဝီၤသ့ၣ်တဖၣ်န့ၣ် မၢ်ၡးလါထီၣ် 25 သီအနံၤ PDF အဖီလာ် ကၠါဖၠူၣ်သုးကျိၤအပှၤသုးဖိ, နကဖၠူၣ်သုးကျိၤအပှၤသုးဖိသ့ၣ်တဖၣ် ဝၤနုာ်ဒုးဝဲအဃိ သုးမီၤစိရိၤပှၤသုးဖိသံကွံာ် 15 ဂၤဒီး ဘၣ်ဒိဘၣ်ထံးအိၣ်အါမးန့ၣ်လီၤ. PDF ပာ်ဖှိၣ်ပှၤသုးဖိတခီပၤလီၤတၢ်ဒုးလွံၢ်ဂၤဒီး ဘၣ်ဒိဘၣ်ထံးဃုဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလၢကီၢ်စဲၣ် ယ့ကီၢ်ဆၣ် ခၣ်သ့အတိၤ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤ မၢ်ၡးလါထီၣ် 25 သီ ဂီၤခီ 6 နၣ်ရံၣ်ဆၢကတီၢ် ယ့ပလူပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤအိၣ်န့ၣ်လီၤ. ယ့ပလူအပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိဒိးတဃာ်ဝဲမ့ၣ်ပိၢ်ယီၢ်ဘၣ်ဝဲအဃိ အပှၤသုးဖိလီၤတၢ်ဒုးခံဂၤဒီး အပှၤသုးဖိအစိၣ်ဂုာ်ကျဲးစၢး ဟံးန့ၢ်ဝဲဒီး သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် အဝဲသ့ၣ် တဒုးဝဲထါအန့ၣ်လၢၤဘၣ် က့ၤဂုၤကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် AA ပှၤသုးဖိသ့ၣ်တဖၣ် ကဝီၤတံၢ်တဃာ်ဝဲ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢတမၣ်သး သုးတၢ်လီၢ်ကဝီၤတံာ်တာ်လံ ဒီတလါအတီၢ်ပူၤဒီး မၢ်ၡးလါထီၣ် 25 သီအနံၤ သုးမီၤစိရိၤပှၤသုးဖိအဂၤ 100 န့ၣ် ဝံၤထီၣ်ဝဲဒၣ်နီၣ် 100 အဝါဒီး ပာ်လီၤတၢ်စုတၢ်ကဝဲၤအိၣ်ပသ့ၣ်ညါဘၣ်န့ၣ်လီၤ. တမၣ်သး သုးတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိလၢတပာ်လီၤတၢ်စုတၢ်ကဝဲၤထီၣ်ထီၣ်ဃ့သ့ၣ်တဖၣ်န့ၣ် AA ပှၤသုးဖိသ့ၣ်တဖၣ် လူၤဒုးဝဲဒီး သုးမီၤစိရိၤပှၤသုးဖိသံကွံာ်အဂၤ 20 အစိၣ်ထံၣ်န့ၢ်ဝဲဒီး ကျိဒီးကျိချံဝၣ်သၣ်သ့ၣ်တဖၣ် AA ပှၤသုးဖိမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် မိၢ်မးကီၢ်ဆၣ် မၠိၣ်သ့ဒီး ကိလီအသဝီ သုးမီၤစိရိၤ အခလရ 387 သုးဘျုးဟး လီၢ်ကဝီၤဒီး ခမရ 320 သုးရ့ၣ်အသုးတၢ်လီၢ်ကဝီၤန့ၣ် KIA တီခိၣ်ရိၣ်မဲဝဲ သုးပာ်ဖှိၣ်အပှၤသုးဖိသ့ၣ်တဖၣ် မၢ်ၡးလါထီၣ် 26 သီ ဂီၤခီအဆၢကတီၢ် ဒုးဝဲတဘျီဃီဒီး မၤန့ၢ်ဝဲသုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤလၢ ခမရ 387 ဘျုးဟးသုးတၢ်လုၢ်ခိၣ်တၢ်လီၢ်ကဝီၤဒီး အခဲအံၤဆၢကတီၢ်န့ၣ် ခမရ 320 သုးရ့ၣ်အသုးတၢ်လီၢ်ကဝီၤ ဒုးဝဲဖဲမုၢ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤတၢ်ဒုးဆၢကတီၢ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤဒီး ဟဲခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ပၣ်ခၣ်ကီၢ်ဆၣ်သဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ဒွဲၣ်အူကွံာ်ဟံၣ်သ့ၣ်တဖၣ်လၢမ့ၣ်အူဝံၤ ဟဲက့ၤအိၣ်ဝဲလၢနီၣ်ဂံၢ် 1 ကဝီၤသးပှၢ်အရူတၢ်လီၢ်ကဝီၤ မၢ်ၡးလါထီၣ် 25 သီ မုၢ်နၤခီ 8 နၣ်ရံၣ်ဆၢကတီၢ် ပျံၤကီၢ်ရ့ၣ် သုးရ့ၣ် 3602 အပှၤသုးဖိဒီး ဘၣ်မၠူၣ်ဒၣ်အပှၤသုးဖိအတၢ်ယူၤအီၤလၢမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် ကၠိပ့ၤကါကီၢ်ဆၣ် သးစၢ်သ့ၣ်တဖၣ်ကဘၣ်ဝၤနုာ်လၢသုးအဂီၢ်န့ၣ် ယိၤဆၣ်အဖုကရၢ သဝီသးပှၢ် သီကံၣ် ဒီးအဖိခွါနိၣ်တူန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်မ့ၢ်ဟဲလီၤအဆၢကတီၢ် အဝဲသ့ၣ်ဟးလူၤကိးန့ၢ်ဝဲလၢသဝီအကိးညါပူၤဒီး မၢ်ၡးလါထီၣ် 24 သီ မုၢ်နၤခီ 8 နၣ်ရံၣ် 15 မံးနံးအဆၢကတီၢ်န့ၣ် BTZM GPK PDF ပှၤသုးဖိ ဒီးပကိယိၤမးသုးကျိၤပှၤသုးဖိသ့ၣ်တဖၣ်အတၢ်ဝၤနုာ်ခးအီၤဒီး သဝီသးပှၢ်န့ၣ်သံကွံာ်တဘျီဃီဒီး အဖိခွါနိၣ်တူန့ၣ် ပူၤဖျဲးကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် လိုင်သာယာကီၢ်ဆၣ် နီၣ်ဂံၢ် 7 ကဝီၤ ကဝီၤသးပှၢ်အရူန့ၣ် မၢ်ၡးလါထီၣ် 25 သီ မုၢ်နၤခီ 9 နၣ်ရံၣ် 58 မံးနံးဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်ဟဲတုၤဒီး ကဝီၤသးပှၢ်ချမ်းသာဒီး သုးမီၤစိရိၤပှၤသုးဖိသ့ၣ်တဖၣ်ဘၣ်ဃးလၢ သးစၢ်ကဘၣ်ဝးနုာ်လၢသုးအဂီၢ် အဝဲသ့ၣ်တဲာ်ပီလီၤအသးအဆၢကတီၢ်န့ၣ် Rubin Justice အပှၤသုးဖိသ့ၣ်တဖၣ်ကွံာ်ဝဲလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းဦး ကီၢ်ဆၣ် မုံရွေးဈေး လီၢ်ကဝီၤ မၢ်ၡလါထီၣ် 26 သီ မုၢ်ဆါအဂီၤခီ အနၣ်ရံၣ် 10 မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဒွဲၣ်အူကွံာ်ဝဲ ဈေးလီၢ်ကဝီၤလၢမ့ၣ်အူဒီး ဒွဲၣ်အူကွံာ်ဝဲမ့ၣ်အူအိၣ်လံခံသီအတီၢ်ပူၤလံဒီး BLDF အညၣ်မါအပှၤသုးဖိသ့ၣ်တဖၣ် ဖဲချောင်းဦးအဝ့ၢ်အဝးနုာ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ယူၤဝဲလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ခင်ဦး ကီၢ်ဆၣ် မၢ်ၡလါထီၣ် 25 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိအဂၤ 100 အသုးကျိၤန့ၣ် ဝးနုာ်ဝဲလၢ ပျ့ၤဒၣ်သုးမီၤစိရိၤတၢ်မဲာ်ချံအသဝီဒီး တဲစူအသဝီကိးညါပူၤ ခွဲးဒဲးဖးအသုးကျိၤခံကျိၤအိၣ်ပသ့ၣ်ညါဘၣ်န့ၣ်လီၤ. တဲစူအသဝီကိးညါပူၤ ဝးနုာ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မၢ်ၡလါထီၣ် 25 သီ ဟါခီ 6 နၣ်ရံၣ်ဆၢကတီၢ် စးထီၣ်ဒွဲၣ်အူကွံာ်ဝဲဟံၣ်သ့ၣ်တဖၣ်လၢမ့ၣ်အူအိၣ်န့ၣ်လီၤ. သုးမီၤစိရိၤပှၤသုးဖိ အသုးကျိၤဝးနုာ်အဃိ ခင်ဦး ကီၢ်ဆၣ် အမုၢ်လီၤနုာ်တခီပၤ သရက်ပင်စုအသဝီ, ကါဆဲးအသဝီ, ယၤဒီးအသဝီ, မကၠံအိၣ်အသဝီ, မ့ဒၣ်အသဝီ, ကၠိဒီကၠံအသဝီ, မ့ကၠၣ်အသဝီ, သးဝဒံၣ်အသဝီ, သရက်ကုန်းအသဝီ, တဲစူအသဝီ, က့ဘံၣ်အသဝီ, သးကယၤအသဝီ, အ့နါကၠံအသဝီ, သဝီခဲလၢာ်ခဲဆ့ 12 ဖျၢၣ်, ဒူဖိသဝီဖိလၢအကလးလၢအဘျဲၣ်ဘၣ်ဃ့ၢ်မှံဟးဖျိးအိၣ်ဒီး သုးမီၤစိရိၤပှၤသုးဖိအသုးကျိၤဟဲထီၣ်အဆၢကတီၢ်န့ၣ် PDF ပှၤသုးဖိသ့ၣ်တဖၣ် ဂုာ်ကျဲးစၢးဒုးဝဲဒီး PDF ပှၤသုးဖိလီၤတၢ်တူၢ်တဂၤအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဒူဖိသဝီဖိလၢအကလးလၢအဘျဲၣ်ဃ့ၢ်မှံဟးဖျိးသ့ၣ်တဖၣ် အဝဲသ့ၣ်လိၣ်ဘၣ်တၢ်မၤစၢၤအိၣ်န့ၣ်လီၤ. ကီၢ်ပယီၤဒီတဘ့ၣ် မၢ်ၡလါထီၣ် 25 သီအနံၤ သုးမီၤစိရိၤပှၤသုးဖိဖီၣ်လိာ်အစုသံအိၣ် 52 ဂၤ, ပာ်လီၤတၢ်စုတၢ်ကဝဲၤလၢကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ်ကိးညါပူၤ 23 ဂၤ, ဘၣ်တၢ်ဖီၣ်န့ၢ်အီၤကဲယဲၢ်ဂၤဒီး ဝၤနုာ်တၢ်ကပီၤတဂၤအိၣ်ပသ့ၣ်ညါဘၣ်န့ၣ်လီၤ. ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢ ကညီကီၢ်စဲၣ်ကိးညါပူၤခံဂၤ, တလဲၤကီၢ်စဲၣ် ယ့ကီၢ်ဆၣ်ကိးညါပူၤခံဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.